လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ် တနံၤညါအံၤနီၤ မုၢ်ဃုနံၤ 12 သီ နီၤ အိၣ်ဒီးတၢ်ကစီၣ်တခါလၢ ထံဆၢကီၢ်ဆၢအတၢ်ကစီၣ် ကွဲးလီၤဝဲဒၣ် လၢမဟါတနံၤ 11 သီ စးနၣ်ခးဆါခီ တၢ်ဂ့ၢ်တၢ်ကျိၤတခါအံၤ ဘၣ်ဃးဒီးတၢ်မူးတၢ်ရၢ်လၢတၢ်လီၢ်တၢ်ကျဲလၢကညီဖိအိၣ်တၢ်အလီၢ် ဖဲပကိးလၢ ဘၣ်ကြီ ကီၢ်ဆၣ်ခီန့ၣ် ဖ့းဘူရံ တၢ်လီၢ်တလီၢ်ဃီဖံ ဘံလံၣ်အိၣ်တၢ်အလီၢ်နီၤ, ဒီးတၢ်မူးတၢ်ရၢ်ဝဲဘၣ်ဃးစ့ၢ်ကီးဒီးဒူဖိသဝီဖိဖံတၢ်လီၢ်ဖဲန့ၣ် နီၤ လီၤဆီဒၣ်တၢ်ပှၤသးစၢ်ဖိခံဂၤအတၢ်သရူးကမၣ်လၢ အဘၣ်တၢ်တီၣ်ဖျါထီၣ်အီၤ နီၤ ယကဖး အကၠီၣ်တဲၣ်ကျိာ်အခိၣ်တီန့ၣ် တဲဝဲဒၣ် အယကါန့ၣ် တၢ်လၢအယကါန့ၣ် ဒ်သိးတဲလၢပူၤကွံာ်ကိးဘျီဘျီန့ၣ် ပှၤလၢ ဃုထံၣ်တၢ်သရူးတၢ်ကမၣ်ဒီးဘၣ်တၢၢ်ဝဲဒၣ်လၢစံၣ်ညီၣ်ကွီၢ်န့ၣ်နီၤ, အယကါန့ၣ် အဝဲသုးကဒီးတၢ်ဆၢကတီၢ်ဘၣ်ဃးလၢ ပှၤသးစၢ်ဖိခံဂၤအတၢ်မူးတၢ်ရၢ် လၢတၢ်လီၢ်လၢဘၣ်ကြီ တဲဝဲဒၣ်ခီဖျိလၢအဝဲက့ၤကဒါက့ၤလၢအသဝီကိးဝဲဒၣ် ကၠဲဖဲၣ်ဒံ ဟီၣ်ခိၣ်အခၢၣ်သးန့ၣ်မ့ၢ်နီၤ, ဒီးမ့မ့ၢ်လၢ အဝဲဒၣ် အယကါခီန့ၣ် စးနငါအယကါခီန့ၣ် တဲဝဲဒၣ်ဟ့ၣ်က့ၤတၢ်ဆၢကတီၢ်ဖဲ November 11 သီလီၤ. ဒီးတၢ်ဖျ့စ့တၢ်ရဲၣ်ကျဲၤဘၣ်က့ၤတၢ် အိၣ်တၢ်ဆိးဒီး ပဒိၣ်ပပှၢ်တၢ်ပၢတၢ်ပြးမ့ၢ်တဘၣ်ဂီၢ်ဘၣ်ဒွါဘၣ်န့ၣ် ပကတၢၢ်လီၤ. ပတသုးလၢတၢ်ဆၢကတီၢ်ဘၣ် အခီပညီဒ်န့ၣ်နီၤ. တၢ်တခါအံၤန့ၣ် နီၢ်ကီၢ်န့ၣ်ဘၣ်တၢ်ကွဲးလီၤလၢအသီ 10 လံနီၤ, သီ 10 2024 ဒီးတဲဝဲဒၣ် အယကါ ဝဲၤလီၢ်ခိၣ်သ့ၣ် ဘၣ်ဃးလၢဖိသၣ်ဒီးသးစၢ် ဒီးဟံၣ်ဖိဃီဖိအတၢ်ဂ့ၢ်တၢ်ကျိၤလၢ တၢ်လီၢ်ဖဲဖ့းဘူရံန့ၣ် တဲဝဲဒၣ်အိၣ်ဝဲဒၣ်ဒီးပီၢ်ရီတဂၤနီၤ လၢဟဲမၤစၢၤဝဲဒၣ်ပှၤဒူပှၤသဝီဖိ ဒီးပှၤသးစၢ်ဖိခံဂၤ အမံၤဝဲဒၣ်လၢ นางสาวเฉลิมศรี ประเสริฐศรี နီၤ, အဝဲမ့ၢ်ဝဲဒၣ်ပီၢ်ရီ ทนายความ လၢတၢ်ကရၢကရိတခါကိးဝဲ มูลนิธิศูนย์ข้อมูลชุมชน ဘၣ်ဃးလၢတၢ်မၤစၢၤက့ၤ အဝဲဒူသဝီသ့ၣ်တဖၣ်ဒီးအတၢ်ခွဲးတၢ်ယာ်နီၤ, အဝဲလဲၤဃုဝဲဒၣ်တၢ်န့ၣ် ပာ်ဝဲဒၣ်ဒီးပှၤသးစၢ်ခံဂၤ, ဒီးလဲၤထံၣ်လိာ်သးဒီးအယကါ ဒ်သိးတၢ်ဆၢကတီၢ်လၢအယကါဆ့အီၤန့ၣ် အဝဲလဲၤဝဲဒၣ်န့ၣ်လီၤ. ဒီးလၢအပူၤကွံာ်န့ၣ် ဘၣ်မတၤဒ်လဲၣ် ပီၢ်ရီတဂၤအံၤ အယကါ အပှၤ ဘၣ်ဃးလၢ တၢ်သိၣ်တၢ်သီတၢ်ဘျၢတကပၤလၢသ့ၣ်ပှၢ်တကပၤန့ၣ်နီၤ, လၢခၢၣ်စၢၤသ့ၣ်ပှၢ်ခိၣ်တဂၤလၢအအၢအၢသီသီတဂၤန့ၣ် အိၣ်တၢ်လီၢ်န့ၣ်နီၤ, ဒီးတဲဝဲဒၣ် ကတၢၢ်ဝဲဒၣ်ပှၤသးစၢ်ခံဂၤအံၤန့ၣ်လီၤ. ခီဖျိလၢ ပှၤဖီၣ်ဝဲဒၣ်ပှၤသဝီဖိခဲလၢာ်ခဲဆ့န့ၣ် 28 ဂၤနီၤ, ဒီးပှၤသးစၢ်ခံဂၤန့ၣ် အဝဲဃ့ပူၤဖျဲးအသး တသ့ၣ်ညါဘၣ် အိၣ်ဝဲ အဝဲဒၣ်က့ၤအိၣ်ကဒါဝဲဒၣ်လၢတၢ်လီၢ်တၢ်ကျဲလၢအဒူသဝီဒၣ်ဝဲ, ပှၤမ့ၢ်ဒွဲၣ်အူထီၣ်သနာ်က့ အဟံၣ်အဃီသနာ်က့ အဝဲဒၣ်န့ၣ် အဲၣ်ဒိးအိၣ်ဖဲအကစၢ်ဒူသဝီဒီးတၢ်အိၣ်တၢ်ဆိးလီၢ်န့ၣ်လီၤ. ဒီးမ့မ့ၢ်ပီၢ်ရီဆလၢစံန့ၣ် တဲကဒီးဝဲဒၣ်သးစၢ်ခံဂၤလၢဘၣ်ကြီန့ၣ် တဲဝဲဒၣ် အဝဲလဲၤတီၣ်ဖျါထီၣ်အသး လၢပှၤ အယကါအမဲာ်ညါ, ဒီးတၢ်ဂ့ၢ်အဆၢလၢအဖျါထီၣ်န့ၣ် မ့ၢ်ဝဲဒၣ်အယကါန့ၣ် သုးဝဲဒၣ်တၢ်ဆၢကတီၢ်ဘၣ်ဃးလၢတၢ်မူးတၢ်ရၢ်တခါအံၤအဂီၢ်, လၢပှၤသးစၢ်တၢ်မူးတၢ်ရၢ်အဂီၢ်, ဆူမဲာ်ညါဒီးတလါဒီး တဲဝဲဒၣ်ကဆ့ကဒီးဝဲတဘျီန့ၣ် 11 သီ November 2024 ဒီးတၢ်သုးတဘျီညါအံၤ အယကါန့ၣ် တဲဘၣ်ဝဲပီၢ်ရီန့ၣ် မ့ၢ်တၢ်သုးလၢ ခီဖျိဝဲဒၣ်လၢတဲဝဲဒၣ် ပှၤဒူပှၤသဝီဖိသ့ၣ်တဖၣ်နီၤ, ဒူသဝီသ့ၣ်တဖၣ်န့ၣ် အဝဲဒၣ် ပတဲမၤတၢၢ်ထီၣ်ဝဲတၢ်ဂ့ၢ်လၢပဒိၣ်ဖးဒိၣ်လၢ รัฐมนตรีกระทรวงยุติธรรม လၢတၢ်ထ့သိးတုၤသိးအပဒိၣ်န့ၣ်, လၢတၢ်န့ၣ်အဃိသတးန့ၣ်နီၤ အဝဲဒၣ် อัยการสูงสุด န့ၣ် အဝဲဒၣ်အိၣ်ဒီးလံာ်တဘ့ၣ် လၢက ပဒိၣ်န့ၣ်မ့ၢ် အိၣ်ဒီးလံာ်တဘ့ၣ်လၢကထုးလီၤ ကသုးတၢ်ဆၢကတီၢ်, သုတစံၣ်ညီၣ်ဒံးတဂ့ၤ, သုတတၢၢ်ဒံးတဂ့ၤ. တၢ်ဂ့ၢ်န့ၣ်မၤသးဒ်န့ၣ်, ဒီးပၣ်ဃုာ်စ့ၢ်ကီးဒီးပဒိၣ် အဝဲဒုးအိၣ်ထီၣ်စ့ၢ်ကီးဝဲဒၣ်ကမံးတံာ်တဖု လၢသဘျ့အိၣ်ဒီးတၢ်သဘျ့လၢကဖံးစ့လူၤဃုကွၢ်က့ၤပှၤကညီဖိလၢဘၣ်ကျီအတၢ်ကီတၢ်ခဲ, အဒ်န့ၣ်အဃိသတးန့ၣ် တၢ်တၢၢ်တၢ်ကမၣ်အဘျီၣ်ဒိၣ်တခါအံၤန့ၣ် အဝဲဘၣ်သုးဝဲဒၣ်တၢ်ဆၢကတီၢ် ကစံၣ်ညီၣ်ဆိဝဲဒၣ်တသ့ဘၣ်. ဘၣ်မတၤဒ်လဲၣ်လၢတၢ်ဟးဃုကျဲဟးထီၣ်ကါအံၤ မ့ၢ်ထံၣ်တဘျီဃီဃီန့ၣ် တၢ်ဖံးစ့က့ၤတၢ်ကီတၢ်ခဲန့ၣ် ဒီးတၢ်စံၣ်ညီၣ်ဝဲဒၣ် ပှၤလၢအဘၣ်တၢ်ကမၣ်ဒ်သိးသးစၢ်ခံဂၤအံၤ ကကမၣ်ဘၣ်ဖုးဒ်န့ၣ်အဃိသတးန့ၣ် အဝဲသုးဝဲတၢ်ဆၢကတီၢ်, ဒီးတဲဝဲဒၣ် ဖဲ တၢ်ဂ့ၢ်ခါအံၤပသုးတၢ်ဆၢကတီၢ်န့ၣ်သၢဘျီလံ, တဲဝဲဒၣ်ခါဆူအမဲာ်ညါန့ၣ် ပှၤလူၤဃုပှၤတၢ်ကမၣ်အဘျီၣ်ဒိၣ်တခါအံၤ စံးဝဲဒၣ်ဒ်အံၤ တၢ်ဆ့ တၢ်ကိးတိၢ်နီၣ်အီၤ ကိးထံၣ်လိာ်သး ကဒီးတဘျီဖဲ 11 သီ November န့ၣ် အဝဲဒၣ် တၢ်လဲၤထီၣ်လဲၤထီမ့ၢ်တအိၣ်ဘၣ်နီၤ, ဒီးတၢ်ဘှါစဲက့ၤတၢ်ကမၣ်သ့ၣ်တဖၣ်မ့ၢ်တအိၣ်ဘၣ်, ဒီးလၢပဒိၣ်ဖးဒိၣ်မ့ၢ်ဂ့ၤ ဒီးကမံးတံာ်တစိၤအံၤအတၢ်မၤမ့ၢ်တဖျါထီၣ်နီတမံၤဘၣ်န့ၣ် အဝဲဒၣ်န့ၣ် ကတၢၢ်ဝဲဒၣ်သပှၢ်ကတၢၢ်လီၤ ခိးတခိးဝဲဒၣ်လၢၤဘၣ်နီၤ, တသုးဆၢသုးကတီၢ်လၢၤဘၣ်နီၤ, စံးဝဲဒၣ်ဒ်န့ၣ်. ဒီးမ့မ့ၢ်လၢတၢ်ဂဲၤပျုၢ်ဂဲၤဆှးဒီးတၢ်ဃုသ့ၣ်ညါက့ၤကညီလုၢ်လၢ်တၢ်ဆဲးတၢ်လၤထူသနူတၢ်အိၣ်တၢ်ဆိးအလီၢ်, ဒီးပှၤကညီအိၣ်ဒီးပှၢ်ကတဲာ်ကတီၤက့ၤက့ၤခိၣ်ပှၢ်ပူၤဒီးအိၣ်ဝဲဒၣ်လၢခံလၢပျၢၤအတၢ်လီၢ်န့ၣ် အဝဲတၢ်မၤတခါအံၤ မ့ၢ်လဲၤထီၣ်လဲၤထီဝဲဒၣ်သၢပျၢၤန့ၣ်, ဒီးတၢ်ကတိၤသကိးတၢ်ဒီးပဒိၣ်ဖးဒိၣ်လၢ รัฐมนตรี กระทรวงการยุติธรรม န့ၣ် မ့ၢ်ဟဲထီၣ် အတၢ်ဆၢတဲာ်မ့ၢ်ဟဲထီၣ်န့ၣ် အဝဲကဘၣ်ထွဲဘၣ်ဃး ကဘၣ်စၢၤထီၣ်ဝဲဒီး ပှၤဒူပှၤသဝီဖိ 28 ဂၤလၢ အဘၣ်တၢ်တၢၢ်အီၤစ့ၢ်ကီး အတၢ်တၢၢ်သ့ၣ်တဖၣ်န့ၣ် ကလီၤတဲာ်ကွံာ်ဝဲ, ဒီးပှၤသးစၢ်ခံဂၤတဘၣ်ဒိးတၢ်ကမၣ်ဘၣ်န့ၣ်လီၤ. အဃိသတးန့ၣ် ပီၢ်ရီ เฉลิมศรี တဂၤအံၤပာ်ဖျါထီၣ်ဝဲဒၣ်နီၤ ပိာ်မုၣ်နီၤ. အဃိသတးန့ၣ် မ့တမ့ၢ်ဒ်န့ၣ်ဘၣ်န့ၣ်နီၤ, တၢ်လၢ မ့ၢ်တကဲထီၣ်ပာ်ထီဘၣ်န့ၣ် ပှၤ 28 ဂၤကဘၣ်တၢ်တၢၢ်စ့ၢ်ကီးအီၤန့ၣ်လီၤ. လၢတၢ်ကမၣ်ဒ်သိးသိး ခီဖျိလၢ ပှၤတဟ့ၣ်က့ၤနၤလၢနလီၢ်ဘၣ် တဲဝဲဒၣ်နီၤ, ပှၤမၢနဟဲက့ၤလီၤအိၣ်လၢတၢ်ဖီလာ် ဘၣ်ဆၣ်နက့ၤထီၣ်အိၣ်ဒီး အဝဲပှၤဖီၣ်ဝဲပှၤ 28 ဂၤ ဒီးသးစၢ်န့ၣ်ခံဂၤ, သးစၢ်ဒုးကလဲၤဝဲဒၣ်လၢသးစၢ်အတၢ်စံၣ်ညီၣ်ပီတ့အလီၢ်လၢသးစၢ် ပတဲလဲၣ် စံၣ်ညီၣ်ကွီၢ်ဘၣ်ဃးလၢသးစၢ်တကပၤန့ၣ်လီၤ. ဒီး တဘျီဃီစ့ၢ်ကီး တဲဝဲဒၣ်ဖဲ လါထီၣ် 8 သီ October အံၤ လါပူၤကွံာ်န့ၣ် ပှၤလၢဘၣ်ကျီသ့ၣ်တဖၣ်န့ၣ် ဘၣ်တၢ် ခုထံၣ် တဲဝဲဒၣ်က့ၤကဒါက့ၤလၢအတၢ်လီၢ်တၢ်ကျဲနီၤ, ပာ်ဖှိၣ်ထီၣ်လီၤအသး အဝဲလၢပှၤသဝီဖိအခၢၣ်စးနီၤ, ဒီးတၢ်ကရၢကရိတခါ ကိးဝဲအမံၤလၢ P-MOVE နီၤ, ဒ်သိးလၢကဃ့က့ၤဝဲတၢ်ထံသီၣ်တုၤသီၣ်န့ၣ် အဝဲဒၣ်တီၣ်ထီၣ်ဝဲလံာ်တဘ့ၣ်လၢ ပဒိၣ်ဖးဒိၣ် အဝဲတၢ်ထံသီၣ်တုၤသီၣ်အပဒိၣ်ဖးဒိၣ်နီၤ, ဒီးအဝဲအိၣ်ဒီးတၢ်ဃ့ထီၣ်ဒ်အံၤ တဲဝဲဒၣ်နီၤ, ဒူဖိသဝီဖိလၢ ဘၣ်ကျီန့ၣ် တၢ်တထံၣ်နီၤ, ခီဖျိလၢ တၢ်က့ၤထီၣ်န့ၣ် အဝဲဒၣ်အိၣ်ဝဲဒီးတၢ်အၢၣ်လီၤအီလီၤလၢပဒိၣ်ပပှၢ်ကစီဒီဒီးသ့ၣ်ပှၢ်, ဒီးခီဖျိလၢပှၤတဘျုးကပၤဟဲမၤစၢၤအဃိသတးန့ၣ် ပှၤသဝီဖိသ့ၣ်တဖၣ်အံၤန့ၣ် အခီၣ်ထံးန့ၣ် အဝဲထုးထီၣ်ကွံာ်ဝဲပှၤသဝီဖိ ဟးထီၣ်လၢတၢ်လီၢ်တၢ်ကျဲ ဒီးအဝဲအိၣ်ဝဲလၢတၢ်ဖီလာ်တသ့ဘၣ် ဒီးဘၣ်က့ၤထီၣ်အိၣ်က့ၤဝဲဒၣ်လၢအလီၢ်အကျဲလၢကိးဝဲ ကၠဲဖဲၣ်ဒံတလိၣ်န့ၣ်နီၤ, တဲဒၣ်တၢ်က့ၤအိၣ် ပှၤသဝီဖိအတၢ်က့ၤထီၣ်အိၣ်တဘျီညါအံၤန့ၣ် မ့ၢ်တၢ်လီၢ်တၢ်ကျဲလၢအဝဲအိၣ်ဝဲဆိးဝဲဖးယံၤဖးယီၤလၢမိၢ်စိၤပၢ်ဃၣ်လံ. လၢတၢ်န့ၣ်အဃိသတးန့ၣ် ကမ့ၢ်ဝဲဒၣ် การรับรองสิทธิ์ န့ၣ်နီၤ ပဒိၣ်န့ၣ် အဝဲဒၣ်ကဆၢတဲာ်လီၤဝဲဒီးဟ့ၣ်ဝဲတၢ်ခွဲးတၢ်ယာ် ဒီးအတၢ်အိၣ်တၢ်ဆိးအလီၢ် အတၢ်ဖံးအီၣ်မၤအီၣ်အလီၢ်စ့ၢ်ကီးနီၤ တၢ်တထံၣ် အဝဲဒၣ်တၢ်ကွဲးထီၣ်ဒီး ကွဲးဆှၢထီၣ်ဝဲဒၣ်လၢပဒိၣ်ဖးဒိၣ်န့ၣ် တၢ်ခံထံၣ်တထံၣ်န့ၣ် တဲဝဲဒၣ် တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ပတုာ်မ့ၢ်တသ့ဘၣ်, ဂ့ၤထီၣ်မ့ၢ်တသ့ဘၣ်, ကတၢၢ်မ့ၢ်တသ့ဘၣ်, န့ၣ် တဲဝဲဒၣ် ဒံးဘၣ်န့ၣ် ให้มีคำสั่งชะลอการดำเนินคดีชาวบ้าน အီၤ တၢ်ဂ့ၢ်တခါအံၤ ဃုကျဲဟးထီၣ် ဖဲဆိဖဲချ့မ့ၢ်တန့ၢ်ဒံးဘၣ်န့ၣ် အဝဲဒၣ် ပဃ့လၢဒူသဝီခၢၣ်စးနီၤ လၢကထုးယံၤထီၣ်ဒီးတၢ်ဆၢကတီၢ်လၢ ကဟံးဝဲဒၣ်ဒူဖိသဝီဖိအတၢ်သရူးကမၣ်န့ၣ်လီၤ. ဒီးလီၤဆီဒၣ်တၢ်လၢ တၢ်ချ့သဒံးနီၤ กรณีเร่งด่วน ဘၣ်ဃးလၢပှၤသးစၢ်ခံဂၤတၢ်ဂ့ၢ်တၢ်ကျိၤလၢ အယကါန့ၣ် အဲၣ်ဒိးမၤချ့ဝဲ မ့ၢ်ဘၣ်မတၤဒုလဲၣ်နီၤ. အဃိသတးန့ၣ် လံာ်တဘ့ၣ်ဘၣ်တၢ်တီၣ်ထီၣ်ဆူပဒိၣ် တၢ်ထံၣ်သိးတုၤသိးပဒိၣ်, ဒီးဘၣ်မတၤဒုလဲၣ် ဖိသၣ်ဒီးသးစၢ်န့ၣ် အိၣ်ဝဲဒၣ်ဒီးအတၢ် တၢ်စံၣ်ညီၣ်လၢအနီၢ်ကစၢ်ဒၣ်ဝဲအဂီၢ်နီၤ ဒီး ဘျီၣ် ပတဲ ကလဲၣ်နီၤ ဘၣ်ဃးလၢသးစၢ်န့ၣ် လဲၤလၢသးစၢ် live ဖိသၣ်လဲၤလၢဖိသၣ် live တမ့ၢ်ဘၣ်ထီၣ်ရူၢ်ထီၣ်တ့တပူၤဃီဒီးပှၤသးပှၢ်ဘၣ် ဒ်န့ၣ်နီၤ. ဒီးတဲဝဲဒၣ်ဒ်အံၤနီၤ တၢ်တဖျၢၣ်ဒီးဆီၣ်ဝံၤဒီးဝဲလီၤမၢ်ဒီးနီၤ ဖဲသီ 10 ဘၣ်တၢ်ထံၣ်အီၤနီၤ ဘၣ်တၢ်ကိးထံၣ်အီၤန့ၣ်နီၤ ဒ်သိးလၢ တၢ်တဖျၢၣ်မၤကွံာ်လၢယမဲာ် แก้ไขปัญหาข้อเสนอคณะกรรมการที่ได้รับผลกระทบกับ အခီပညီလၢ ပှၤ ကမံးတံာ်တဖုလၢကဃုကျဲဟးထီၣ်န့ၣ် အဝဲခိးကွၢ်ဒံးဝဲဒၣ် ဒူဖိသဝီဖိအတၢ်က့ၤအိၣ်က့ၤဆိ လၢတၢ်လီၢ်လၢအကစၢ်အဟံၣ်ခိၣ်ဒ့လီၤန့ၣ် မ့ၢ်တၢ်ကီတၢ်ခဲအိၣ်တမံၤမံၤက့ဧါ, မ့ၢ်အဝဲသ့ၣ်အိၣ်ဝဲဒၣ်န့ၣ် တၢ်ဘၣ်လီၢ်ဘၣ်စးဒ်သိးလၢအက့ၤအိၣ်ကဒါက့ၤဝဲခံဘျီတဘျီက့ဧါန့ၣ် တၢ်တခါအံၤန့ၣ် ပဘၣ်သိတၢ်ဆၢကတီၢ် ဒ်သိးလၢပကတီၣ်ထီၣ်ဒီး report ထီၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီး တၢ်ဂ့ၢ်တၢ်ကျိၤတခါအံၤ မ့ၢ်ဖျါထီၣ်လၢကဲထီၣ်ဝဲကျဲဟးထီၣ်တဘိလၢအဂ့ၤလၢဒူဖိသဝီဖိအဂီၢ်န့ၣ် မ့ၢ်ဒ်သိးလၢ ပှၤဟံးဝဲဒၣ်ပဒိၣ် လၢသ့ၣ်ပှၢ်တကပၤဟံးဝဲဒၣ်ပှၤသဝီဖိ 26 ဂၤတၢ်ကမၣ်ဒီးသးစၢ်ခံဂၤတၢ်ကမၣ်န့ၣ် ကပတုာ်ကွံာ်ဒၣ်ဝဲ, ဒီးဘၣ်မတၤဒ်လဲၣ်တၢ်မၤတခါအံၤ တမ့ၢ်တၢ်ကဲဘျုးလၢပှၤ social အဂီၢ်ဘၣ်ဒီးဒူဖိသဝီဖိအဂီၢ်ဘၣ်နီၤ. အဝဲတီၣ်ထီၣ်ဝဲတၢ်ဂ့ၢ်န့ၣ်မၤသးဒ်အံၤ, ဒီးယကွၢ်တခီခီဒီး ယစးကပျးတခီခီဒီးဝံသးစူၤ ကဘဲးတစဲးဖိ. တၢ်ဂ့ၢ်သၢထံၣ်န့ၣ် တဲဝဲဒၣ် မ်ကအိၣ်ဒီးလံာ် တဲဝဲဒၣ်ပဒိၣ်ဖးဒိၣ်ဘၣ်ဃးလၢတၢ်ထံၣ်သိးတုၤသိးန့ၣ် မ်ပဒိၣ်ဖးဒိၣ်ကထုးထီၣ်ဝဲလံာ်ဒီးဆှၢဆူ အယကါ လၢကီၢ်ရ့ၣ်ဖ့ၣ်ဘူရံန့ၣ် ဒီးလၢဘၣ်ထွဲဘၣ်ဃးဒီးသးစၢ်ဒီးဖိသၣ်အတၢ်မူးတၢ်ရၢ်သ့ၣ်တဖၣ် တဲဝဲဒၣ်ဒ်န့ၣ်. ဘၣ်မတၤဒ်လဲၣ် တၢ်ဂ့ၢ်တၢ်ကျိၤခါ အနံၣ်အလါန့ၣ် အတလၢာ်ချ့ချ့ဘၣ်. တၢ်မူးတၢ်ရၢ်တခါအံၤ အိၣ်ဝဲဒၣ်အနံၣ် 10 တုၤလၢအနံၣ် 20 လံ, နံၣ် 20 ညါ, အခါအံၤန့ၣ် အနံၣ် 10 ဒံးလီၤ ပှဲၤထီၣ်ဝဲဒၣ်နီၤ, အိၣ်ဒံးဆူမဲာ်ညါနံၣ် 10 ဒံး, ဒီးဘၣ်မတၤဒ်လဲၣ်လၢ သုးယံၤထီၣ်တၢ်ဆၢကတီၢ်တသ့လဲၣ်နီၤ. ပမ့ၢ်တဲယၤန့ၣ်ဒီး မ့မ့ၢ်လၢပဒိၣ်ပပှၢ်တၢ်မူးတၢ်ရၢ်ဒီးပှၤသုးမုၢ်ကွ့ၢ်ကွ့ၢ်နီၤ, အအံၤန့ၣ် ထံဖိကီၢ်ဖိ ဒူဖိသဝီဖိအတၢ်ကီတၢ်ခဲ လၢတၢ်န့ၣ်အဃိသတးန့ၣ်နီၤ ကဘၣ်သုးယံၤထီၣ်န့ၢ်ပှၤတၢ်ဆၢကတီၢ်လၢပကဂဲၤပျုၢ်ဂဲၤဆှးဒီးပကဆီလီၤပတၢ်အိၣ်တၢ်ဆိးဒီးလုၢ်လၢ်ထူသနူသ့ၣ်တဖၣ်, ဒီးတၢ်ကဲဘျုးကဲဖှိၣ်လၢပှၤသဝီဖိသ့ၣ်တဖၣ်အဂီၢ်လၢ တၢ်ကအိၣ်မူသ့အဂီၢ်မး လၢတၢ်ဖံးအီၣ်မၤအီၣ်အကျိၤကွၢ်သ့ၣ်တဖၣ် တၢ်ကအိၣ်ဒၣ်တၢ်ဖဲးအီၣ်ဃုာ် ဖဲးအီၣ်သံဖဲးအီၣ်ဃုာ် တဒိၣ်ဆံးသူၣ်ဝဲတၢ်ဒိးတၢ်လၣ်ဒ်န့ၣ်လီၤနီၤ. ဒီးခံမံၤတမံၤ ဝဲဒၣ် အတရံး ခံမံၤတမံၤန့ၣ် တဲဝဲဒၣ်ဒ်အံၤနီၤ ဒ်သိးလၢ ကဃုကျဲဟးထီၣ်စ့ၢ်ကီးလၢ ဘၣ်ဃးလၢတၢ်ပၢတၢ်ပြးစ့ၢ်ကီး လၢကနၢ်ပၢၢ်ဝဲဒၣ် ပှၤကညီဖိသ့ၣ်တဖၣ်လၢအအိၣ်လၢက့ပူၤပှၢ်ပူၤလၢခံလၢပျၢၤသ့ၣ်တဖၣ်, ဒီးကခါထီၣ်ခီၣ်ဒီးလဲၤဝဲဒၣ်ဆူ တၢ်မၤဘၣ်ဘျိးဘၣ်ဒါက့ၤဝဲဒၣ်လၢ အလီၤထူလီၤယိာ်မး มั่นคง ဂၢၢ်ဂၢၢ်ကျၢၤကျၢၤဒၣ်ဝဲ ဒီးကမ့ၢ်စ့ၢ်ကီးတၢ်ကဟုကယာ်ဝဲဒၣ်ပှၤသဝီဖိသ့ၣ်တဖၣ်အသးသမူ, ဒီးပှၤလၢအတၢ်ခွဲးတၢ်ယာ်စှၤသ့ၣ်တဖၣ်လၢပဒိၣ်တထံၣ်ကၠိအတၢ်ခွဲးတၢ်ယာ်ဘၣ်သ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢ ပတဲယၤလဲၣ် မူလနံထံနီၤ ကရၢကရိဘၣ်ဃးလၢ PMOVE န့ၣ် အဝဲဒၣ်န့ၣ် ဒီးပှၤသဝီဖိသ့ၣ်တဖၣ်န့ၣ် အဝဲ လဲၤလီၣ်ဖျါထီၣ်အသးလၢဘျီၣ်ဝါအကရူၢ်, ဘျီၣ်ဝါတၢ်အိၣ်ဖှိၣ်အလီၢ်နီၤ, စးထီၣ်လၢလါထီၣ် 7 သီ October လံတုၤခါအံၤနီၤ, လၢတြဲၤမဲာ်ဒး လွံၢ်ကဆူးတကဆူးန့ၣ် အဝဲဒၣ် တမ့ၢ်လၢကိးလူကိးဃါဘၣ်နီၤ, ပာ်ဖျါထီၣ်ဝဲဒၣ် လံာ်တၢ်ကွဲးသ့ၣ်တဖၣ်ဒီးတၢ်ဂီၤတၢ်ဖီၣ်ဒီး အိၣ်ဒီးပှၤကတိၤဟ့ၣ် ဒုးနၢ်ပၢၢ်ဝဲဒူဖိသဝီဖိ ဒီးပဒိၣ်သ့ၣ်တဖၣ်ဒီးနၢ်ဟူစ့ၢ်ကီးဝဲ လၢဒူသဝီဖိအတၢ်ကီတၢ်ခဲတခါအံၤနီၤ, မၢဝဲပဒိၣ်ကဂုာ်ကျဲးစၢးမၤ ဖျ့စ့က့ၤတၢ်ကီတၢ်ခဲလၢအဆိအချ့တဘိ, ဒ်သိးလၢလံာ်လၢပှၤဒူပှၤသဝီဖိတီၣ်ထီၣ်ဝဲဆူပဒိၣ် လၢအပၢတၢ် လၢညါတစိၤဒီးခါအံၤတစိၤန့ၣ် ကထုးထီၣ်လံာ်တဘ့ၣ်ဒီးကကွၢ်ထံကွၢ်ဆး ဒီးကမၤဘၣ်ဘျိးဘၣ်ဒါက့ၤ ပှၤဒူပှၤသဝီဖိအတၢ်အိၣ်တၢ်ဆိးဒီး အတၢ်အိၣ်မူ အသးသမူအဂ့ၢ်အကျိၤလၢက့ပူၤပှၢ်ပူၤလၢတၢ်လီၢ်ဘၣ်ကျီန့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ် တၢ်ကစီၣ်တခါ လၢဘၣ်ဃးလၢတၢ်ခွဲးတၢ်ယာ် ပဝဲဒၣ်ပှၤကညီဖိတဒူၣ်အံၤ ပတဲမၤလိၤလိၤ ပအိၣ်ဒီးတၢ်ခွဲးတၢ်ယာ် ဘၣ်ဆၣ်သနာ်က့ ခီဖျိလၢ ပအိၣ်လၢက့ပူၤ အိၣ်လၢပှၢ်ပူၤအဃိ ပတၢ်ခွဲးတၢ်ယာ်န့ၣ် ပတသ့ၣ်ညါသ့ၣ်ခီးလီၤတံၢ်လီၤဆဲးဘၣ်. ပှၤလၢအပၢထံအီၣ်ကီၢ် ပှၤလၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ်လၢဟဲနုာ်လီၤက့ၤလၢတၢ်လီၢ်ခံန့ၣ် မၤနးမၤဖှီၣ်ဝဲဒၣ်ပှၤဒူပှၤသဝီဖိ ဒီးနီၢ်စံၣ်နီၢ်ဟးဝဲ ဒီးဟ့ၣ်ဝဲအတၢ်သရူးတၢ်ကမၣ် ဘၣ်ဆၣ်သနာ်က့ ပှၤလၢအဖျိထီၣ် တၢ်ဖံးလိမၤလိသ့ၣ်တဖၣ်န့ၣ် အဝဲဂုာ်ကျဲးစၢးထုးဖျါထီၣ်က့ၤဝဲ ဒီးဃုတၢ်မၤစၢၤဘၣ်ဃးလၢကရၢကရိလၢမၤစၢၤ အဝဲသ့ၣ်မိၢ်ပၢ် ဖံဖုပုၢ်ဝဲၢ်သ့ၣ်တဖၣ် ကသ့အဂီၢ်န့ၣ် အဝဲကျဲးစၢးဃုဝဲတၢ်မၤစၢၤဒီး ပမ့ၢ်တဲလိာ်ကညီဖိသ့ၣ်တဖၣ်အံၤ အါတက့ၢ်လၢတၢ်ကရၢကရိလၢ ထံဂၤကီၢ်ဂၤမ့ၢ်ဂ့ၤ မၤစၢၤပှၤ ခါခါအံၤန့ၣ် အါထီၣ်ကဒီးလၢကီၢ်ကၠီၣ်တဲၣ်အပူၤ လၢအမ့ၢ်ဝဲဒၣ် ပီၢ်ရီသ့ၣ်တဖၣ်လၢမုၢ်သးမၤကလီပီၢ်ရီ လၢတိစၢၤမၤစၢၤဝဲဒၣ်ပှၤလၢအဘၣ်တၢ်ဆီၣ်တံၢ်မၤနၢၤ ဘၣ်ဃးလၢပဒိၣ်အတၢ်ဖံးတၢ်မၤ ပဒိၣ်အက့အပှၢ် ပဒိၣ် project သ့ၣ်တဖၣ်လၢအကဘၣ်ထံးဘၣ်ဒိပှၤဒူပှၤသဝီဖိန့ၣ် ပှၤလၢအသ့လံာ်တၢ်သိၣ်တၢ်သီ ဒီးသ့တၢ်ဘျၢသ့ၣ်တဖၣ်န့ၣ် တကွၢ်ကပၤဘၣ်ခါအံၤ ကဂ့ၤထီၣ်က့ၤဝဲကွ့ၢ်ကွ့ၢ် နီၢ်ကီၢ်ကၠါန့ၣ် တၢ်လၢ ကၠဲဖဲဒံန့ၣ်ဒုး ပှၤအိၣ်လၢမိၢ်စိၤပၢ်ဃၣ်ဖးယံာ်ဖးယီၤလံ အခီၣ်ထံးန့ၣ် အဝဲသ့ၣ်တဲဝဲဒၣ်လၢ အတၢ်ဃူဒီးပယီၤ အိၣ်ဒီးကျိဒီးဝၣ် ပာ်ခူသူၣ်တၢ်စုတၢ်ကဝဲၤ ပှၤလဲၤကွၢ်တၢ်တအိၣ်နီတမံၤ ပှၤထံဖိကီၢ်ဖိ ပှၤဒူပှၤသဝီဖိ ဖဲးအီၣ်သွံၣ်ဖဲးအီၣ်ဃုာ် တခွဲးအီၣ် ကဝဲၢ်အီၣ် ဆဲးအီၣ်ထုခးအီၣ်ယုၢ်တဒိၣ်တဆံးလီၤ. ပှၤတဒူၣ်န့ၣ် အီၣ်နီၢ်ဆါသဲးသးလူၤဒံးတနီၤနီၤနီၤ မ့ၢ်တအီၣ်တၢ်သူၣ်တၢ်သးဘၣ် အိၣ်ဒံးစ့ၢ်ကီး လၢတၢ်န့ၣ်အဃိသတးန့ၣ် ပှဲၤထီၣ်ဝဲနံၣ် 10 စ့ၢ်ကီးလၢဘံလံၣ်န့ၣ် လီၤမၢ်ဝဲဒၣ်ကလီ ဒ်သိးတဲန့ၣ် ပဒိၣ်ဖးဒိၣ်တဂၤဒီးထီၣ် လၢအတၢ်ကမၣ်အဃိဒီး တဘၣ်တၢ်စံၣ်ညီၣ်တဲတဲဖျုဖျုဒီး ထီၣ်ကဒါဒီးဝဲလၢတၢ်ခိတၢ်နၢ် အဝဲအံၤမ့ၢ်တၢ်မၤဖျါထီၣ်ဝဲဒၣ် ပာ်ဖျါထီၣ်ဝဲဒၣ် ယဂုာ်က့ၤပှၢ်မ့ၢ်န့ၢ်အါန့ၣ် ယလီၢ်ယလၤကထီၣ်လီၤ. ဘၣ်ဆၣ်တၢ်ဂုာ်က့ၤပှၢ်န့ၣ် ဂုာ်က့ၤလၢပှၤဒူပှၤသဝီတၢ်လီၢ်တၢ်ကျဲ အဃိသတးန့ၣ် ကရၢကရိတနီၤနီၤကွၢ်ဝဲတဘၣ်ဘၣ် သဝီဖိန့ၣ် အိၣ်ထဲသဝီဖိန့ၣ်မၤဝဲတဘၣ်ဘၣ်အဃိသတးဒီး ပှၤဟဲယူၢ်ဃီၤစုတၢ်မၤစၢၤ လၢအပူၤကွံာ်ပှၤဟဲယူၢ်ဃီၤစုတၢ်မၤစၢၤလၢ ယိၤအပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဘၣ်တၢ်မၤသံလီၤမၢ်ကလီခံဂၤ ဒီးပှၤဃုတထံၣ်စ့ၢ်ကီးဘၣ်န့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ် ဂ့ၤဒၣ်တၢ်တက့ၢ်လၢ ပဝဲဒၣ်ကီၢ်ကၠီၣ်တဲၣ်ပူၤခါအံၤ ပအိၣ်က့ၤဒီး အကညီလုၢ်လၢ်ထူသနူ ကညီဒီးတၢ်ဖဲးအီၣ်သွံၣ်ဖဲးအီၣ်ဃုာ် ကညီဒီး ပကျီၢ်ကညီဒီးပ တၢ်အိၣ်တၢ်ဆိးလုၢ်လၢ်ထူသနူအ network လၢကီၢ်ကၠီၣ်တဲၣ်ပူၤ ဒီး ကညီအခၢၣ်စးသ့ၣ်တဖၣ် ဘၣ်မူဘၣ်ဒါသ့ၣ်တဖၣ်ကျဲးစၢးလဲၤပတံထီၣ်တၢ်ဂ့ၤ ဒီးတုၤဒၣ်လဲာ်လၢ ဘၣ်တၢ်ပျဲဝဲဒၣ်တၢ်ဖဲးအီၣ်သွံၣ်ဖဲးအီၣ်ဃုာ် ကဘၣ်မ့ၢ်ဖဲးအီၣ်ဃုာ်လၢ တၢ်ဖံးအီၣ်မၤအီၣ်လီၢ်လီၤ တၢ်တပာ်အံၤန့ၣ် ဖဲးတနံၣ်ဝံၤလီၤလဲၤ ဒီးတနံၣ်လီၤလၢန့ၣ် အဆၢကတီၢ်ဘၣ်တက့ၢ် ဝီၤကၠီးကးလီၢ်န့ၣ် ဘၣ်ဆၣ်သ့ၣ်ပှၢ်န့ၣ် ကဘၣ်အိၣ်ဝဲ ထံခံဒီးကဘၣ်အိၣ်ဝဲ ကဘၣ်တီၤက့ၤက့ၤတီၤက့ၤပှၢ်ဒ်န့ၣ်န့ၣ် အဘၣ်ဝဲဒၣ် ဘၣ်တၢ်ပျဲအီၤလၢပဒိၣ်ဖးဒိၣ်န့ၣ်လီၤ. မ့မ့ၢ်ဒ်သိးလၢယတဲပူၤကွံာ်န့ၣ် မ့မ့ၢ်လၢတၢ်ဖဲးညီဘုခ့ကျိးဂီၤ ဘျုးခးညီကသံၣ်လီၤကလိ ကန့ၣ်န့ၣ် ပဒိၣ်တအဲၣ်က့ဘၣ်. မ့ၢ်လၢဖဲးအီၣ်သွံၣ်ဖဲးအီၣ်ဃုာ်သူၣ်ကျီၢ်ကျဲဒီးတၢ်အီၣ်တၢ်အီ လုၢ်သံၣ်လုၢ်ဃုာ်ခးကဲဃုာ်သၢထီၣ်ထိၣ်ပိာ်ဘုပိာ်ဟု ပဲလီၤဒူခံအိၣ်ဒီးလုၢ်လၢ်ခဲလၢာ်ခဲဆ့လီၤ. တၢ်ဝဲန့ၣ် မ့မ့ၢ်အိၣ်ဒံးဒ်န့ၣ်န့ၣ်နီၤ တ တကမၣ်ဝဲဒၣ်ထံကီၢ်တၢ်ဘျၢဘၣ်. ဘၣ်မတၤဒ်လဲၣ်, ပှၤတဂၤဂ့ၤတဂၤဂ့ၤလၢအအိၣ်လၢကီၢ်ကၠီၣ်တဲၣ်ပူၤန့ၣ် အိၣ်ဒီးတၢ်ခွဲးတၢ်ယာ်လၢထံကီၢ်တၢ်ဘျၢဖးဒိၣ်တဘ့ၣ်လၢကဘၣ် အိၣ်ဒီးတၢ်ခွဲးတၢ်ယာ်လၢကအိၣ်မူဝဲ, ကလုၢ်လီၤအီၣ်သးသမူ, ကဘၣ်အိၣ်ဒီးတၢ်ခွဲးတၢ်ယာ်လၢတၢ်အိၣ်တၢ်ဆိးလီၢ်, တၢ်ဖံးအီၣ်မၤအီၣ်လီၢ်, တၢ်မ့ၢ်ဟဲမၤဟးဂူာ်ဟးဂီၤတမံၤမံၤန့ၣ် အဝဲဒၣ်န့ၣ်မ့ၢ်တၢ်မၤကမၣ်ဝဲဒၣ်လၢ រដ្ឋធម្មនុញ្ញ တဘ့ၣ်. မ့မ့ၢ်ဒီးလၢသ့ၣ်ပှၢ်တကပၤဒီး အဝဲဟံးဃာ်ဝဲအတၢ်သိၣ်တၢ်သီတၢ်ဘျၢန့ၣ်ဒီး လီၤဆီဒီးက့ၤ, ဘၣ်ဆၣ်သနာ်က့ တမံၤဂ့ၤတမံၤဂ့ၤန့ၣ် တၢ်သိၣ်တၢ်သီတၢ်ဘျၢဖးဒိၣ်တဘ့ၣ်အံၤန့ၣ် မ့ၢ်ဝဲဒၣ်အနၢၤဝဲတၢ်သိၣ်တၢ်သီဖိခဲလၢာ်ခဲဆ့. မ့မ့ၢ်လၢပအိၣ်မူဒီးပမၤဘၣ်ဒ်သိးလၢတၢ်သိၣ်တၢ်သီတဘ့ၣ်စံးဘၣ်ပှၤဟ့ၣ်ပှၤတၢ်ခွဲးတၢ်ယာ်အသိး, နာ်က့တမံၤဂ့ၤတမံၤဂ့ၤ တၢ်လၢပကဲပှၤကညီန့ၣ် ပတချုးတၢ်ခံဘၣ်. အဃိန့ၣ် ကရၢကရိကရူၢ်ကရၢသ့ၣ်တဖၣ် မ့ၢ်တဟဲဆီၣ်ထွဲမၤစၢၤ မ့ၢ်တဟဲဟ့ၣ်ပှၤတၢ်နၢ်ပၢၢ်သ့ၣ်ညါဘၣ်န့ၣ် ပကကဲထီၣ်ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤထီဘိတဘိယူၢ်ဃီန့ၣ်လီၤ. OK နီၤ, တၢ်ကစီၣ်တခါအံၤန့ၣ် ကွဲးလီၤဝဲ ဒီးတသီခံသီလံ, နာ်က့သ့ၣ်ဂ့ၤဒီး ယဆိကမိၣ်သးလၢတနီၤစးဘၣ် မ့ၢ်တၢ် ဒုးဖုးသ့ၣ်နီၣ်က့ၤ ပဝဲဒၣ်လၢပအိၣ်လၢတၢ်လီၢ်လၢဟီၣ်ခိၣ်လံၤတအိၣ်ဘၣ် တၢ်လီၢ်တၢ်ကျဲသ့ၣ်တဖၣ်, ပအိၣ်ဒံးဒီးထံကီၢ်တၢ်ဘျၢလၢအမၤခးပှၤဒံး, အိၣ်ဆူၣ်အိၣ်ချ့ လဲၤထီၣ်လဲၤထီ မၤန့ၢ်အီၣ်ကဲ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ကညီဖိကိးဂၤဒဲး ဒီးဆၢမုၢ်လၢ် ဆၢဂ့ၤစ့ၢ်ကီး ကညီဖိလၢဘၣ်ကျီ လၢအဘၣ်ကီဘၣ်ခဲသ့ၣ်တဖၣ် ကဒိးန့ၢ်တၢ်ထံသီတူာ်သီဒီး ကဒိးန့ၢ်က့ၤတၢ်ခွဲးတၢ်ယာ် တၢ်ထူၣ်ဖျဲးထီၣ်က့ၤလၢတၢ်ကမၣ် မ့ၢ်တၢ်ဆၢဂ့ၤဘၣ်သုလၢယသးဒီဖျၢၣ်ညါ ဒီးအကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.